ဆိန့ၣ်နီၤ သးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢဒိးန့ၢ်ဘၣ်အံၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢကစံးကတိၤဘၣ်အံၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိသတးစ့ၢ်ကီးန့ၣ်လီၤ. ဒ်မုၢ်ကၢၢ်ပသရၣ်မုၣ်နီၢ်ကစၢ်ဒၣ်ဝဲ ဖးဖျါထီၣ်တ့ၢ်လံဝဲအသိးလီၤ. ဖျါဖဲယိၤဟၣ်အဆၢဒိၣ် 16 အဆၢဖိ 33, ယစံးဘၣ်သုလၢတၢ်န့ၣ်တဖၣ် ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤသုကဘၣ်တၢ်ဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. အသိးစ့ၢ်ကီးန့ၣ်ဒီး ပသ့ၣ်ညါဘၣ်စဲဃဲၤလၢပဝဲသ့ၣ်တဖၣ်လၢပအိၣ်မူဘၣ်လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်စ့ၢ်ကီးန့ၣ်ဒီး ပတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ် အိၣ်ဝဲဒၣ်အကလုာ်ကလုာ်, ဒီးဒ်ကစၢ်ယွၤအကလုၢ်ကထါတတီၤအံၤစံးဘၣ်ပှၤအသိးလီၤ. တမ့ၢ်ထဲလၢတၢ်အမုာ်ဘၣ်, တၢ်အဖှီၣ်သ့ၣ်တဖၣ်စ့ၢ်ကီးန့ၣ်ဒီး ပကဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်စ့ၢ်ကီးန့ၣ်လီၤ. ဖဲလၢမုၢ်ကၢၢ်စံးဘၣ်ပှၤလၢတၢ်န့ၣ်တဖၣ် ဒ်သိးပကအိၣ်ဒီးတၢ်ဃူတၢ်ဖိး, ဒ်သိးပကအိၣ်ဒီးတၢ်ဃူတၢ်ဖိးနီၤ. မ့မ့ၢ်လၢပယီၤကျိာ်န့ၣ် ပာ်ဖျါထီၣ်လၢ အမှီပြု၍ငြိမ်သက်ခြင်းနီၤ, အမှီပြု၍ငြိမ်သက်ခြင်း, ဒ်သိးပကမ့ၢ်ပှၤသ့ၣ်တဖၣ်လၢသန့ၤအသးလၢအီၤအဂီၢ်န့ၣ်နီၤ, အဝဲအိၣ်ဒီးအတၢ်တိာ်သ့ၣ်တဖၣ်လၢပဝဲသ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပထံၣ်ဘၣ်စဲဃဲၤလၢ ပစီၤပီလူး, စီၤပီလူးအနီၢ်ကစၢ်ဒၣ်ဝဲနီၤ, အနီၢ်ကစၢ်ဒၣ်ဝဲစံးဘၣ်ဝဲဒၣ်ပှၤဖံလံးပံးဖိသ့ၣ်တဖၣ် လၢဖျါဖဲဖံလံးပံးအဆၢဒိၣ် 1 အဆၢဖိ 29 စ့ၢ်ကီးန့ၣ်လီၤ. အဂ့ၢ်ဒ်အံၤ, တၢ်ဟ့ၣ်သုလၢခရံာ်အဂီၢ် ထဲလၢသုကစူၢ်က့ၤနာ်က့ၤအီၤတမ့ၢ်ဘၣ်, မ့ၢ်လၢသုကဘၣ်တၢ်နးတၢ်ဖှီၣ်လၢအဂီၢ်စ့ၢ်ကီးလီၤ. ပထံၣ်ဘၣ်လၢ စီၤပီလူးအနီၢ်ကစၢ်ဒၣ်ဝဲ အဝဲအတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ် အဝဲခီဖျိလၢအိၣ်ဒီးမၤကစၢ်ယွၤအတၢ်မၤ, ဒီးအဝဲဖဲလၢအဝဲမၤကစၢ်ယွၤအတၢ်မၤအဆၢကတီၢ် အတၢ်တူၢ်ဘၣ်ခီၣ်ဘၣ်တၢ်ကွၢ်ဆၢၣ်မဲာ်သ့ၣ်တဖၣ် အလွဲၢ်မ့ၢ်အိၣ်ဒ်လဲၣ်ဘၣ်ဆၣ်သနာ်က့ အဝဲပာ်ဝဲဒၣ်လၢတၢ်တမံၤအံၤန့ၣ် မ့ၢ်ဝဲဒၣ်တၢ်တခါလၢ ကမၤစၢၤဝဲဒၣ်တၢ်သးခုကစီၣ် လၢတၢ်သးခရံာ်ဘီမုၢ်တၢ်သးခုကစီၣ်အဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ် အဝဲကွဲးဖျါထီၣ်ဝဲဒၣ် လၢလၢပှဲၤပှဲၤဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤဖံလံးပံးဖိသ့ၣ်တဖၣ်လၢ တမ့ၢ်ထဲလၢပကဘၣ်စူၢ်က့ၤနာ်က့ၤအီၤဘၣ်, ပကဘၣ်မ့ၢ် ပကဘၣ်တၢ်နးတၢ်ဖှီၣ်လၢအဂီၢ်စ့ၢ်ကီးလီၤ. အဃိသတးဒီး လၢပတၢ်လဲၤခီဖျိ, ပတၢ်လဲၤခီဖျိတၢ်ကွၢ်ဆၢၣ်မဲာ်, ပလဲၤခီဖျိကွၢ်ဆၢၣ်မဲာ်တၢ်အဆၢကတီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်ဒ်လဲၣ်, ပှၤသ့ၣ်တဖၣ်ဒ်လဲၣ်န့ၣ်ဒီး အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်လၢတၢ်ဂ့ၢ်ဖိသၢဘီစ့ၢ်ကီးန့ၣ်လီၤ. တၢ်ဂ့ၢ်ဖိသၢဘီစ့ၢ်ကီးန့ၣ်လီၤ. တၢတဘီန့ၣ် လၢတၢ်လဲၤခီဖျိအပူၤ, တၢ်လဲၤခီဖျိအပူၤန့ၣ် ပကြၢးအိၣ်ဒီးတၢ်ဝံသးစူၤသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဝံသးစူၤစ့ၢ်ကီးန့ၣ်လီၤ. ဖဲမးသဲအဆၢဒိၣ် 5 ဆၢဖိ 5, 6 န့ၣ် ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သါထံဂုၤကီၢ်ဂုၤလီၤ. ပကထံၣ်ဘၣ်ဖဲယိၤဟၣ်အဆၢဒိၣ် 1, ယိၤဟၣ်အဆၢဒိၣ် 5 အဆၢဖိ 1, 9 န့ၣ် ပှၤဆါ 38 နံၣ်တဂၤအဂ့ၢ်န့ၣ်လီၤ. ဒိးန့ၢ်ဘၣ်ယဲနီၢ်နီၢ်တၢ်ဂံၢ်တၢ်ဘါလၢ တၢ်ဂ့ၢ်ဖိတခါအံၤအဖီခိၣ်စ့ၢ်ကီးန့ၣ်လီၤ. ပကထံၣ်ဘၣ်လၢပှၤဆါ 38 နံၣ်တဂၤအံၤ အတၢ်လဲၤခီဖျိတၢ်ကွၢ်ဆၢၣ်မဲာ်လၢ 38 နံၣ်အတီၢ်ပူၤန့ၣ် ကကီခဲဝဲထဲလဲၣ်နီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်ထိၣ်သတြီၤကွၢ်က့ၤဒီးပဝဲသ့ၣ်တဖၣ်လၢမုၢ်မဆါတနံၤညါအံၤနီၤ ပဟးဃ့ၢ်မှံ, ပဟးဃ့ၢ်ဘၣ်နီၤ, ပဟးဃ့ၢ်ပူၤဖျဲးဘၣ်ပသးသမူသ့ၣ်တဖၣ်ဒီး ပတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ် တအိၣ် 38 နံၣ်ဒံးဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး ပအိၣ်ဒီးတၢ်ကအုကစွါသ့ၣ်တဖၣ်နီၤ, ပအိၣ်ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် ပမ့ၢ်ဟံးန့ၢ်က့ၤတၢ်ဂံၢ်တၢ်ဘါလၢ ပှၤဆါ 38 နံၣ်တဂၤအံၤအအိၣ်န့ၣ်နီၤ ပကဒိးန့ၢ်ဘၣ်က့ၤဝဲဒၣ် တၢ်ဂံၢ်တၢ်ဘါလၢလၢပှဲၤပှဲၤစ့ၢ်ကီးန့ၣ်လီၤ. ပကထံၣ်ဘၣ်ဝဲဒၣ်လၢ ကစၢ်ယ့ၣ်ၡူးနီၤ, ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ အဝဲလဲၤတုၤဝဲဒၣ်လၢဝ့ၢ်ယရူၤၡလ့ၣ်န့ၣ်နီၤ, ဖဲန့ၣ်န့ၣ် နိၣ်အိၣ်ဝဲဒၣ်တနိၣ်, ဒီးလၢယ့ၤဘြံၤအကျိာ်န့ၣ်နီၤ ဘၣ်တၢ်ကိးအီၤလၢဘ့းသစဲတၤနီၤ, ဖဲန့ၣ်န့ၣ်အိၣ်ဒီးတၢ်ခိၣ်ဒူထီၣ်အသးယဲၢ်ဖျၢၣ်န့ၣ်လီၤ. ဖဲန့ၣ်န့ၣ် အိၣ်ဒီးပှၤဆူးပှၤဆါသ့ၣ်တဖၣ်, ပှၤမဲာ်ဘျီၣ်, ပှၤခီၣ်ဟးဂီၤ, ပှၤဃ့စိာ်ဃ့ထီဒီး ပှၤဂီၢ်မုၢ်ဖးဒိၣ်အိၣ်လၢအပူၤဒီး အဝဲသ့ၣ်န့ၣ် ခိးကွၢ်ဝဲဒၣ်လၢထံကဝးထီၣ်အကျဲန့ၣ်လီၤ. ဘၣ်မနုၤလဲၣ်န့ၣ် ဖဲလၢအမုၢ်လါဘၣ်န့ၣ်နီၤ ကလူးမ့ၢ်ဟဲမၤဝးထီၣ်ထံန့ၣ် ပှၤလၢအဟဲလီၤဆိတဂၤန့ၣ် တၢ်ဆါလၢအိၣ်လၢအလိၤန့ၣ်နီၤ ကဘျါက့ၤဝဲဒၣ်န့ၣ်လီၤ. ဖဲန့ၣ်န့ၣ် ပှၤဆါအိၣ် 38 နံၣ်တဂၤ ယ့ၣ်ၡူးထံၣ်အီၤဒီးသ့ၣ်ညါဝဲဒၣ်လၢ တၢ်ဆါအီၤန့ၣ်ယံာ်တ့ၢ်လံအဃိန့ၣ် ယ့ၣ်ၡူးတဲအီၤလၢ တၢ်မိၣ်ဘျါက့ၤနသးဧါနီၤ. ဖဲန့ၣ်အဝဲစံးဆၢဝဲဒၣ်လၢ ကစၢ်ဧၢနီၤ, တုၤထံဝးထီၣ်ဒီးပှၤလၢအကပာ်လီၤယၤလၢနိၣ်ပူၤတအိၣ်ဘၣ်, ဒီးယၤဘၣ်, ဒီးယလဲၤလီၤအဖၢမုၢ်ဒီး ပှၤဂၤလဲၤလီၤဆိလၢယမဲာ်ညါလီၤ. ဖဲအံၤန့ၣ်ပထံၣ်ဘၣ်လၢ အဝဲပာ်ဖျါထီၣ်ဝဲဒၣ် အတၢ်သူၣ်စူၤသးစူၤနီၤ, ပထံၣ်ဘၣ်လၢအဝဲလၢ ကဘၣ်လဲၤလီၤလၢနိၣ်အံၤအပူၤဒၣ်လဲာ်န့ၣ်ဒီး တၢ်ကီတၢ်ခဲန့ၣ် အိၣ်ဝဲဒၣ်အါမး, ဒီးကလဲၤလီၤဝဲအဂီၢ်န့ၣ် ခီတ့ၢ်လံဝဲ 38 နံၣ်အတီၢ်ပူၤစ့ၢ်ကီးလံန့ၣ်လီၤ. ဖဲန့ၣ်န့ၣ် ယ့ၣ်ၡူးထံၣ်အီၤ, ဒီးယ့ၣ်ၡူးစံးဆၢအီၤလၢ ဂဲၤဆၢထၢၣ် ဟံးန့ၢ်နလီၢ်မံဒီးဟးထီၣ်တက့ၢ်နီၤ. ဖဲန့ၣ်န့ၣ် ပထံၣ်ဘၣ်လၢအဝဲဘျါက့ၤဝဲဒၣ်တစုဃီ ဒီးဟံးထီၣ်အလီၢ်မံဒီးဟးထီၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် ပထံၣ်ဘၣ်လၢ ပှၤဆါ 38 နံၣ်တဂၤအံၤန့ၣ်န့ၣ် 38 နံၣ်အတီၢ်ပူၤန့ၣ် အဝဲအိၣ်ဒီးတၢ်မုၢ်လၢ်လၢလၢပှဲၤပှဲၤ, ဒီးအိၣ်ဒီးတၢ်သူၣ်စူၤသးစူၤ, ဒီးခီသးစူၤဝဲဒၣ်လၢ 38 နံၣ်အတီၢ်ပူၤ, ဒီးဒ်ဖဲလၢထံၣ်ဒီးကစၢ်ယ့ၣ်ၡူးခရံာ် ဒီးတၢ်ဆါဘျါက့ၤဝဲဒၣ်တစုစ့ၢ်ကီးန့ၣ်လီၤ. အဃိသတးန့ၣ်န့ၣ်ဒီး ပဝဲသ့ၣ်တဖၣ်စ့ၢ်ကီး လၢပအိၣ်ဘၣ်လၢစိၤဆၢကတီၢ်ခဲအံၤ လၢတၢ်အိၣ်သးသ့ၣ်တဖၣ်အဖီခိၣ်န့ၣ်နီၤ, အလီၢ်အိၣ်လၢ ပကဘၣ်အိၣ်ဒီးတၢ်သူၣ်စူၤသးစူၤနီၤ, တၢ်သူၣ်စူၤသးစူၤ ဒီးပကဘၣ်အိၣ်ဂၢၢ်တပၢၢ်နီၤ, ပကဘၣ်အိၣ်ဂၢၢ်တပၢၢ် ပကဘၣ်သန့ၤပသးလၢကစၢ်ယွၤစ့ၢ်ကီးန့ၣ်လီၤ. ထါစံးထီၣ်ပတြၢၤ 46 အဆၢဖိ 10 စံးဘၣ်ပှၤလၢ အိၣ်ဃိကလာ် ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. ခံဘီတဘီန့ၣ် လၢပတၢ်လဲၤခီဖျိအပူၤန့ၣ် ပကြၢးအိၣ်ဒီးတၢ်နာ်ယွၤလၢလၢပှဲၤပှဲၤန့ၣ်လီၤ. ပကြၢးအိၣ်ဒီးတၢ်နာ်ယွၤလၢလၢပှဲၤပှဲၤန့ၣ်လီၤ. ဖဲအံၤန့ၣ်ပထံၣ်ဘၣ်လၢ ဖဲမုၢ်က ယိၤဟၣ်အဆၢဒိၣ် 16 အဆၢဖိ 33 စံးဘၣ်ပှၤလၢ သုကဘၣ်အဖှီၣ်လီၤ. ဘၣ်ဆၣ်ယမၤနၢၤလံဟီၣ်ခိၣ်လံအသိးန့ၣ်ဒီး ကစၢ်ယွၤလၢပဘါတဂၤအံၤန့ၣ် မ့ၢ်ကစၢ်ယွၤတဂၤလၢသ့တၢ်လၢာ် အိၣ်ဒီးအစိအကမီၤ မၤတၢ်သ့ခဲလၢာ်စ့ၢ်ကီးန့ၣ်လီၤ. အဃိသတးန့ၣ် အလီၢ်အိၣ်လၢပကြၢးအိၣ်ဒီးတၢ်နာ်ယွၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ပကထံၣ်ဘၣ်ဖဲ 2 မိၤၡ့ အဆၢဒိၣ် 14 အဆၢဖိ 11 န့ၣ်လီၤ. ဒီးစံးဘၣ်စီၤမိၤၡ့လၢ သွၣ်ခိၣ်တဖၣ်တအိၣ်ဘၣ်လၢအဲၤကူပတူးအပူၤ, ဒီးနဟဲစိာ်ကွံာ်ပှၤဒ်သိးပကသံလၢပှၢ်မုၢ်ကနၢစ့ၢ်ကီးဧါ. ဘၣ်မနုၤလၢနမၤပှၤလၢတၢ်အံၤ လၢနဒုးဟးထီၣ်ပှၤလၢအဲၤကူပတူးအပူၤန့ၣ်လဲၣ်. ပကထံၣ်ဘၣ် လံာ်စီဆှံတဆၢအံၤ ပထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်ကဒူးကဒ့ၣ်တၢ်လၢစီၤမိၤၡ့အလိၤန့ၣ်လီၤ. ပထံၣ်ဘၣ်လၢအဝဲသ့ၣ်န့ၣ် ဖဲလၢအိၣ်လၢဖၤရိၤအစုပူၤလၢအဲၤကူပတူးအဆၢကတီၢ်န့ၣ်န့ၣ်ဒီး အဝဲသ့ၣ်တဖၣ်န့ၣ် ဒ်သိးဒီးကဟးထီၣ်ဘၣ်ဒၣ်လၢအဲၤကူပတူး လၢဖၤရိၤအစုပူၤအဂီၢ်န့ၣ်န့ၣ် ကစၢ်ယွၤမၤတၢ်လီၤလးသ့ၣ်တဖၣ်န့ၣ် တခါဝံၤတခါ တခါဝံၤတခါန့ၣ်န့ၣ် အဝဲသ့ၣ်တဖၣ်န့ၣ် တသ့ၣ်နီၣ်ထီၣ်က့ၤဝဲလၢၤဘၣ်. ဖဲလၢဖၤရိၤလူၤအီၤ ဒီးလၢအမဲာ်ညါန့ၣ်အိၣ်ဒီးပီၣ်လဲၣ်ဝီၤ အလီၢ်ခံန့ၣ် ဖၤရိၤဒီးအပှၤသုးမုၢ်သ့ၣ်တဖၣ်အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်သူၣ်ပျံၤသးဖုး ဒီးတၢ်နာ်သ့ၣ်တဖၣ်န့ၣ် ကဒံကဒါထီၣ်ဝဲ ဒီးအိၣ်ဒီးတၢ်ပာ်ဒ့ၣ်ပာ်ကမၣ်လၢ စီၤမိၤၡ့အလိၤန့ၣ် ပကထံၣ်ဘၣ်ဒၣ်စ့ၢ်ကီးန့ၣ်လီၤ. အအံၤန့ၣ် ဂၤဒ်သိးပဝဲသ့ၣ်တဖၣ်လၢဆၢကတီၢ်ခဲအံၤနီၤ, ဆၢကတီၢ်ခဲအံၤလီၤ. ဘၣ်မနုၤလဲၣ်န့ၣ် ပဝဲသ့ၣ်တဖၣ်ဖဲလၢ ပမ့ၢ်ကွၢ်ဆၢၣ်မဲာ်ဘၣ်ဒီးတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်ကိၢ်ဂီၤထီၣ်လံ, ပဃုကျဲမ့ၢ်တဘၣ်လၢၤအဆၢကတီၢ်န့ၣ် ပဝဲသ့ၣ်တဖၣ်န့ၣ် ပမၤပသးဒ်သိးလၢပဟးပာ်ဒ့ၣ်ပာ်ကမၣ် ပှၤဂၤအလိၤသ့နီၤ, ပပာ်ဒ့ၣ်ပာ်ကမၣ်သ့နီၤ, ပဟးဒီးပသးပတၢ်စူၢ်တၢ်နာ်သ့ၣ်တဖၣ်န့ၣ် ကဒံကဒါထီၣ်ဝဲဒၣ်သ့စ့ၢ်ကီးန့ၣ်လီၤ. အဃိသတးန့ၣ်န့ၣ်ဒီး အလီၢ်အိၣ်လၢ ပကြၢးပာ်သူၣ်ပာ်သးက့ၤ လၢတၢ်ဂ့ၢ်ဖိတဘီအံၤအဖီခိၣ်စ့ၢ်ကီးန့ၣ်လီၤ. အဃိသတးန့ၣ် ယၤကိာ်အဆၢဒိၣ် 1 အဆၢဖိ 6 စံးဘၣ်ပှၤလၢ မ်အဃ့တၢ်လၢတၢ်နာ်တက့ၢ်. မ်အသးတဒ့ဒီနီတမံၤတဂ့ၤ. အဂ့ၢ်ဒ်အံၤ, ပှၤလၢအသးဒ့ဒီန့ၣ် မၤအသးဒ်ပီၣ်လဲၣ်လၢပီ လၢကလံၤအူဘၣ်အီၤဒီးဟူးဝးဝဲအသိးန့ၣ်လီၤ. ဒီးယသ့ၣ်နီၣ်ထီၣ်ဖဲမဟါကၢၣ် 13, 12, 13 သီဖဲန့ၣ်န့ၣ် တၢ်ကစီၣ်သ့ၣ်တဖၣ်ဟဲလၢကလံၤမုၢ်ကလီၤ, ကလံၤမုၢ်ကလီၤဒီးပဘၣ်အိၣ်ပလီၢ်ပသး. ဖဲန့ၣ်ဆၢကတီၢ်န့ၣ် ယဲယတကွၢ်ကစီၣ်တၢ်ကစီၣ်ဒ်န့ၣ်, ယတကွၢ်ကစီၣ်တၢ်ကစီၣ်ဒ်န့ၣ်ဒီး ဖဲလၢ ညါဘီၣ်နီၤ, ညါဘီၣ်တဲနၢ်ဟူယၤအဆၢကတီၢ်န့ၣ်န့ၣ် ယသးတဖျၢၣ်န့ၣ်တဂၢၢ်လၢၤ, ယဟးပၢနုာ်ယဖိအကူအကၤမ့ၢ်တၢ်အီၣ်တၢ်အီ, တၢ်အီၣ်တၢ်အီန့ၣ် ယမၢယပုၢ်လဲၤဃ့ၢ်ပူၤဝဲဒၣ်ကိၣ်ဧါမ့ၢ်ယ့ၢ်သးမ့ၢ် ဒီးယပၢနုာ်လၢကၠီဖီ, ဖဲန့ၣ်န့ၣ် ယပုၢ်တဂၤန့ၣ်နံၤဘၣ်ယၤ, တဲတၢ်လၢနၤန့ၣ် နမၤနသးန့ၣ်န့ၣ် နကနိးကပူၤဒီး ယတဲဒီးပပျံၤတၢ်. ဖဲန့ၣ်ဆၢကတီၢ်န့ၣ် ပဟးသ့ဆၢတၢ်ဂီၤဘီဒ်န့ၣ် ပပာ်ဖှိၣ်ထီၣ်ပသးဒီး ပဘါယွၤ ဒီးပဘါထုကဖၣ်တၢ်, ပဘါထုကဖၣ်ဝံၤနာ်က့န့ၣ်န့ၣ် ယမၤယသးဒ်သိး ယမံတန့ၢ်, ယမံတန့ၢ်တနၣ်ရံၣ် ဒိဒီးယမံတနံၤ 2 နၣ်ရံၣ် ဒိဒီးယမံတနံၤ, ဒီး ယသးမံန့ၣ် ယရူးဒံးလံာ်စီဆှံ ယဘါထုကဖၣ်က့ၤတၢ်ဒ်နီၢ်တဂၤဒံး, ဒီးဖဲန့ၣ်န့ၣ် ယမံတန့ၢ်ဘၣ်, ဖဲန့ၣ်န့ၣ် ယမံမံနီၢ်လၢခိၣ်သခဲအလိၤတဂၤ ဒ်သိးယနၢ်ပူၤတၢ်သီၣ်ညါဝူၤ ဒ်သိးကလံၤမုၢ်လီၤ, ဒီး ယအိးထီၣ်ကွၢ် line ယအိးထီၣ်ကွၢ် line ဒီးမ့ၢ်တၢ်ကစီၣ် ကဟဲဒံးအသီမနုၤလဲၣ်ဘၣ်နီၤ, ယအိးထီၣ်ကွၢ်ဒီး ယကွၢ်ဒီးတၢ်ကစီၣ်ဒီးအသီတဟဲဘၣ်, ဖဲန့ၣ်န့ၣ် ယမံတန့ၢ်မၤသးဒ်သိး ယလဲၤဆၢထၢၣ်ကွၢ်တၢ်လၢအတြဲၤဒီး ယဟးကွၢ်ဆိတၢ် တၢ်မံသီၣ်ဝူၤဒီး ယလဲၤကွၢ်ဆိ, ဖဲန့ၣ်န့ၣ် အမိၢ်တဲဝဲ စိကမီၤမိၢ်ဧၢ, နပျံၤပသ့အီၤတၢ်တခါဒီး နမံတနံၤဂဲၤတနံၤ, ဟဲဒီးပမၤကဘၣ်အိၣ်လၢကစၢ်ယွၤအစုပူၤလီၤန့ၣ်, ဒီးအဝဲတဲယၤဒ်န့ၣ်, တဲယၤဒ်န့ၣ်ဒီး ယက့ၤမံ, ဒီးယရူး ယွၤမ့ၢ်ယပှၤကွၢ်သိ, ယွၤမ့ၢ်ယပှၤကွၢ်သိဒီး ယရူးရူးဘီဒ်န့ၣ် ယဂၤ ယက့ၤမံဘၣ်က့ၤယသးလၢခဲလၢာ်ဘျီလဲၣ်ဒီး ယတီၢ်ထီၣ်ဘၣ်ဂၤ မုၢ်ကဝါဃာ်ညါ, ဖဲန့ၣ်န့ၣ် ယပၢၢ်ထီၣ်န့ၣ် ယပၢၢ်ထီၣ်န့ၣ်ဘၣ်လၢ 7 နၣ်ရံၣ် 8 နၣ်ရံၣ်ဒီး ကလံၤမုၢ်တဟဲဘၣ်, အဃိသတးန့ၣ် ဖဲန့ၣ်န့ၣ် ယသ့ၣ်နီၣ်ထီၣ်က့ၤမး ပဝဲသ့ၣ်တဖၣ်န့ၣ် ပမၤပသးဒ်သိး ပတၢ်စူၢ်တၢ်နာ်သ့ၣ်တဖၣ်န့ၣ် ကဒံကဒါဒီး ယသ့ၣ်ညါစ့ၢ်ကီးလၢအမိၢ်န့ၣ် အဝဲဒ်သ့ၣ်နီၣ်ထီၣ်က့ၤယၤ မ့ၢ်ဒၣ်နီၤ, ပဘါထုကဖၣ်လံ ပအးလီၤတ့ၢ်လံပသးဝံၤန့ၣ် တၢ်လၢကဟဲဘၣ်ပှၤန့ၣ်န့ၣ်န့ၣ် ပမၤကဘၣ်အိၣ်လၢယွၤအစုပူၤလီၤန့ၣ်နီၤ, အဃိသတးန့ၣ်န့ၣ်ဒီး မးသဲအဆၢဒိၣ် 17 အဆၢဖိ 20 န့ၣ် စံးဘၣ်ပှၤလၢ ကစၢ်ခရံာ်စံးဝဲ, သုတၢ်နာ်မ့ၢ်အိၣ်ထဲသဘၣ်ချံန့ၣ် သုမ့ၢ်စံးကစၢၢ်သုကွံာ်သးဆူထးန့ၣ် တၢ်ကမၤအသးန့ၣ်လီၤ. အသိးန့ၣ်ဒီး ပဝဲသ့ၣ်တဖၣ်န့ၣ် အလီၢ်အိၣ်လၢ ပကြၢးအိၣ်ဒီးတၢ်နာ်ယွၤလၢလၢပှဲၤပှဲၤ အလီၢ်အိၣ်လၢပကြၢးဒိးပၢဒိးအးလီၤပသးလၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. ပကထံၣ်ဘၣ်ဖဲ မးသဲအဆၢဒိၣ် 9 အဆၢဖိ 20, 22 န့ၣ်နီၤ, ပကထံၣ်ဘၣ်လၢပိာ်မုၣ်ဆါသွံၣ် 12 နံၣ်တဂၤအဂ့ၢ်န့ၣ်လီၤ. ပိာ်မုၣ်တဂၤအံၤန့ၣ် ပကထံၣ်ဘၣ်အဝဲန့ၣ်လၢ 12 နံၣ်အတီၢ်ပူၤန့ၣ် အိၣ်ဒီးတၢ်ဆူးတၢ်ဆါနီၤ. လၢတၢ်ဆူးတၢ်ဆါအဆၢကတီၢ်န့ၣ် ယနာ်သပှၢ်ကတၢၢ်လၢ တၢ်ဆူးတၢ်ဆါတမံၤအံၤန့ၣ် ကကီခဲဝဲ, ကကီခဲဝဲ, ဒီးအဝဲအနီၢ်ကစၢ်ဒၣ်ဝဲန့ၣ် ကအဲၣ်ဒိးဘျါဝဲလီၤ. ဒီးကဟးဒိးပၠးအသးလီၤ. ဘၣ်ဆၣ်သနာ်က့န့ၣ်န့ၣ် တဟးမၤဘၣ်. ဘၣ်ဆၣ်သနာ်က့န့ၣ်န့ၣ် ဖဲလၢအဝဲထံၣ်ကစၢ်ယ့ၣ်ၡူး ဒီးအိၣ်ဒီးတၢ်နာ်လၢလၢပှဲၤပှဲၤလၢ ပာ်ဖျါထီၣ်ဝဲလၢ သးမ့ၢ်ထိးဘၣ်ထဲအကူအသိးဒီး သးကဘျါက့ၤလီၤ. အသိးန့ၣ်ဒီး ဖဲအံၤန့ၣ်ပထံၣ်ဘၣ်လၢ ကစၢ်ယ့ၣ်ၡူးသ့ၣ်ညါဝဲဒၣ်, ဒီးစံးဘၣ် အဝဲအိၣ်ဒီးတၢ်နာ်လၢလၢပှဲၤပှဲၤအသိးန့ၣ် လဲၤထိးဘၣ်ဝဲဒၣ်ကစၢ်ယ့ၣ်ၡူးခရံာ် အအီကံအနွံ, ဒီးအဝဲတၢ်ဆူးတၢ်ဆါန့ၣ်ဘျါက့ၤဒၣ်စ့ၢ်ကီးန့ၣ်လီၤ. ဖဲအံၤန့ၣ်ပထံၣ်ဘၣ်လၢ ကစၢ်ယ့ၣ်ၡူးခရံာ်သ့ၣ်ညါဝဲဒၣ်တဘျီဃီဒီးစံးအီၤလၢ ဖိမုၣ်ဧၢ, ပာ်နသးခူတလ့ၢ်တက့ၢ်, နတၢ်နာ်န့ၣ် မၤဘျါက့ၤလံနၤလံနီၤ. ဒီးပထံၣ်ဘၣ်လၢပိာ်မုၣ်တဂၤအံၤနီၤ, ပိာ်မုၣ်ဆါသွံၣ် 12 နံၣ်တဂၤ, အဝဲအတၢ်အိၣ်မူပူၤစ့ၢ်ကီးန့ၣ် အိၣ်ဒီးတၢ်နာ်လၢလၢပှဲၤပှဲၤလီၤနီၤ. တၢ်နာ်လၢလၢပှဲၤပှဲၤလီၤ. ဖဲလၢကွၢ်ဆၢၣ်မဲာ်တၢ်အဆၢကတီၢ်ဒုဒီး တမ့ၢ်တၢ်လၢကမုာ်လၢအဂီၢ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် ခီဖျိလၢအိၣ်ဒီးတၢ်နာ်လၢလၢပှဲၤပှဲၤအဃိသတးန့ၣ်နီၤ, တၢ်ဆူးတၢ်ဆါလၢအိၣ်လၢအလိၤသ့ၣ်တဖၣ်န့ၣ် ဘူးက့ၤဘျါက့ၤဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် ဧ့ၤဘြံၤအဆၢဒိၣ် 12 အဆၢဖိ 11 စံးဘၣ်ပှၤလၢ ဒီးကယဲၢ်သိၣ်ဃီၣ်တၢ်လၢအဘၣ်ပှၤအဖၢမုၢ်န့ၣ် တလီၤဂာ်ဘၣ်တၢ်သးခုနီတမံၤဘၣ်. မ့မ့ၢ်တၢ်သးအုးလီၤ. ဘၣ်ဆၣ်ဒီးလၢခံန့ၣ် ပှၤလၢအဒိးအသးညီနုၢ်တဖၣ်န့ၣ် သၣ်ထီၣ်ဝဲလၢတၢ်တီတၢ်လိၤအတၢ်သၣ် လၢအဘၣ်ဃးဒီးတၢ်မုာ်တၢ်ဖိးလီၤ. ဖဲပကွၢ်ဆၢၣ်မဲာ်ဘၣ်တၢ်အဆၢကတီၢ်ဒု တၢ်အမုာ်ဒုတအိၣ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် အလီၢ်အိၣ်လၢ ပကြၢးသန့ၤပသးလၢကစၢ်ယွၤ, ပအိၣ်ဒီးတၢ်နာ်ယွၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. သၢဘီတဘီဒီးအကတၢၢ်တဘီလီၤ. လၢပလဲၤခီဖျိတၢ်ကွၢ်ဆၢၣ်မဲာ်တၢ်အဆၢကတီၢ်န့ၣ် ပကြၢးဃုသ့ၣ်ညါတၢ်ဘၣ်ယွၤအသးန့ၣ်လီၤ. ပကြၢးဃုသ့ၣ်ညါတၢ်ဘၣ်ယွၤအသးန့ၣ်လီၤ. ဝံယံးရမံယၤအဆၢဒိၣ် 29 အဆၢဖိ 11, 13, အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုကတၢၢ်အိၣ်ဒီးတၢ်မုၢ်လၢ်လီၤ. ဒီးသုကကိးထီၣ်ယၤ, ဒီးသုကလဲၤဘါထုကဖၣ်တၢ်လၢယၤ, ဒီးယကကနၣ်သုကလုၢ်လီၤ. ဒီးသုကဃုယၤ, ဒီးတုၤသုဃုယၤလၢသုသးဒီဖျၢၣ်ညါ, ဒီးသုထံၣ်န့ၢ်ယၤလီၤ. လံာ်စီဆှံတဆၢအံၤ မ့ၢ်လံာ်စီဆှံတဆၢလၢ ကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢ ယတၢ်အိၣ်မူပူၤစ့ၢ်ကီးန့ၣ်လီၤ. ဖဲ COVID အဆၢကတီၢ်မ့ၢ်ဂ့ၤ, လၢတၢ်ကွၢ်ဆၢၣ်မဲာ်တခါဘၣ်တခါအဖီခိၣ်န့ၣ်န့ၣ်ဒီး ကဲထီၣ်စဲဃဲၤတၢ်ဂံၢ်တၢ်ဘါတခါလၢယဂီၢ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် ပထံၣ်ဘၣ်ဝဲဒၣ်လၢ ဖဲလၢပဝဲသ့ၣ်တဖၣ်ဘၣ်နီၤ, ပဝဲသ့ၣ်တဖၣ် ပတၢ်လဲၤခီဖျိတၢ်ကွၢ်ဆၢၣ်မဲာ်လၢနီၢ်တဂၤဘၣ်တဂၤမ့ၢ်ဂ့ၤ, လၢပှၤဘၣ်ထွဲဒီးပှၤကိးဒံနီၢ်ဂၤဒဲးမ့ၢ်ဂ့ၤန့ၣ် လၢတၢ်ကွၢ်ဆၢၣ်မဲာ်တၢ်လဲၤခီဖျိသ့ၣ်တဖၣ်အဖီခိၣ်န့ၣ်နီၤ, အလီၢ်အိၣ်လၢပကြၢးမၤလိန့ၢ်က့ၤတၢ်, ဒီးပကြၢးဃုသ့ၣ်ညါက့ၤ ကစၢ်ယွၤအတၢ်ဘၣ်သးန့ၣ်လီၤ. ဒီး ပကထံၣ်ဘၣ်ဝဲဒၣ်လၢ စိၤဆၢကတီၢ်ခဲအံၤနီၤ, ဆၢကတီၢ်ခဲအံၤ တၢ်မၤအသးသ့ၣ်တဖၣ်အဖီခိၣ် ပဝဲသ့ၣ်တဖၣ်န့ၣ် ပအဲၣ်ဒိးသးလီတၢ်မုာ်တၢ်ခုၣ်, ပအဲၣ်ဒိးအိၣ်မူ, ပအဲၣ်ဒိးအိၣ်မူတၢ်သဘျ့, ပအဲၣ်ဒိးအိၣ်မူမုာ်မုာ်ခုၣ်ခုၣ်, ဒီးပဃ့တၢ်, ပဃ့တၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢပတၢ်အိၣ်မူပူၤအီၤန့ၣ်န့ၣ်ဒီး ပအိၣ်မူဒံးအီၤလၢ ပအိၣ်မူဒံးလၢကစၢ်ယွၤအတၢ်ဘၣ်သးအဖီခိၣ်လံဧါန့ၣ်ဒီး ဟဲကဲထီၣ်စ့ၢ်ကီးတၢ်သံကွၢ်တခါလၢယဂီၢ်, လၢယဂီၢ်စ့ၢ်ကီးန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် ပထံၣ်ဘၣ်လၢမုၢ်မဆါတနံၤညါအံၤ တနီၤနီၤန့ၣ် အိၣ်ဒၣ်မံခ့မံသပ့ၤထီဃာ်လီၤ. မံခ့မံသပ့ၤထီဃာ်လီၤ. တၢ်သန့ၤသးလၢကစၢ်ယွၤဒီးတအိၣ်ဒံးဘၣ်. ပထံၣ်ဘၣ်အါမးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ အဝဲသ့ၣ်တဖၣ်န့ၣ် မ့ၢ်ဟူးထီၣ်န့ၣ် သးလီဝဲဒၣ်တၢ်မုာ်တၢ်ခုၣ်, အိၣ်ဒီးတၢ်ပာ်ဒ့ၣ်ပာ်ကမၣ်တၢ်လၢ ပှၤဂုၤပှၤဂၤအလိၤ, အိၣ်ဒီးတၢ်သအုၣ်သပီၢ်သ့ၣ်တဖၣ် တနီၤနီၤန့ၣ်စ့ၢ်ကီးဒၣ်လဲာ်န့ၣ် ခီဖျိလၢတၢ်လဲၤခီဖျိတၢ်ကွၢ်ဆၢၣ်မဲာ် ဒီးလၢတၢ်တမုာ်တခုၣ်အဖီခိၣ်န့ၣ်န့ၣ် အဝဲသ့ၣ်တဖၣ်န့ၣ် ပာ်ဝဲဒ်သိး အန့ၣ်န့ၣ် တၢ်ဂ့ၢ်တခါလၢ ပကတဲလဲၣ် တၢ်ဂ့ၢ်တခါ ပာ်တၢ်ဂ့ၢ်ခိၣ်တီတခါဒီး အဝဲသ့ၣ်တဖၣ်န့ၣ် အိၣ်ဒီးတၢ်မၤမုာ်က့ၤသးလၢကျဲလၢ အဂၤတဘိ, ပမ့ၢ်အဲၣ်ဒိးတဲလၢ ကျဲလၢအဂၤတဘိလၢတၢ်လၢကမၤမံမၤမုာ်အသး တၢ်ပာ်ဒ့ၣ်ပာ်ကမၣ်ဝဲဝံၤအလီၢ်ခံန့ၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်အိၣ်မုာ်အီဘီသ့ၣ်တဖၣ်အိၣ်ထီဃာ်ဒီလီၤ. ဘၣ်ဆၣ်သနာ်က့မ့ၢ်ဟူးထီၣ်န့ၣ် မ့ၢ်စံးကတိၤတၢ်န့ၣ် ခီဖျိလၢတၢ်အိၣ်မုာ်အီဘီသ့ၣ်တဖၣ်နီၤ တၢ်သ့ၣ်တဖၣ်န့ၣ်အိၣ်န့ၣ်ဘျီ တၢ်ကတိၤသ့ၣ်တဖၣ်န့ၣ် ဟဲထီၣ်န့ၣ်တလိၤတဃီလၢၤ. အဃိသတးန့ၣ်န့ၣ်ဒီး ကစၢ်ယွၤန့ၣ် အဲၣ်ဒိးသးလီဝဲဒၣ်တၢ်ဒ်လဲၣ်အီၤန့ၣ်န့ၣ်ဒီး ပဝဲသ့ၣ်တဖၣ်န့ၣ် ပတလၢတပှဲၤဒံးဘၣ်. ပကဘၣ်ကျဲးစၢးဘၣ်နီၤ, ပကဘၣ်ကျဲးစၢး ဒီးပကဘၣ်ဃုသ့ၣ်ညါက့ၤကစၢ်ယွၤတၢ်ဘၣ်သးအမဲာ်ညါန့ၣ် ပအိၣ်ဒံးဒၣ်မံခ့မံသပ့ၤသ့ၣ်တဖၣ်န့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒီးပတဲလၢ တၢ်ဂ့ၢ်သ့ၣ်တဖၣ်အံၤအဖီခိၣ်န့ၣ် ပကထံၣ်ဘၣ်ဝဲဒၣ်လၢ စီၤဃံးစကံယၤနီၤ, စီၤဃံးစကံယၤ ဖျါဖဲဝံယၡါယၤအဆၢဒိၣ် 38 နီၤ, 38 န့ၣ် ပထံၣ်ဘၣ်လၢ စီၤအၤမိၣ်အဖိခွါဒီး ဝံယၡါယၤန့ၣ် လဲၤဆူအအိၣ်ဒီးစံးဘၣ် ယွၤစံးဒ်အံၤ, မၤလိာ်နပှၤဟံၣ်ဖိအတၢ်တက့ၢ်. အဂ့ၢ်ဒ်အံၤ, နကသံ ဒီးနတမူဘၣ်လီၤ. ဖဲအံၤန့ၣ်ပထံၣ်ဘၣ်လၢ ဖဲလၢအဝဲနၢ်ဟူတၢ်ကလုၢ် ဒီးမ့ၢ်ဝဲဒၣ်ကစၢ်ယွၤအကလုၢ်, ဒီးအဝဲနၢ်ဟူဝဲတၢ်ကလုၢ်တဘီအံၤအဆၢကတီၢ်န့ၣ် ပထံၣ်ဘၣ်လၢ စီၤဃံးစကံယၤန့ၣ် ဖဲလၢအဆၢဖိ 2, 3 န့ၣ် ပာ်ဖျါထီၣ်ဝဲဒၣ်လၢ ဒီးစီၤဃံးစကံယၤဃၣ်အမဲာ်ဆူတၢ်ဒုၣ်, ဒီးဘါထုကဖၣ်ယွၤ, ဒီးစံးဝဲဒၣ်, ယွၤဧၢ, ယလဲၤတၢ်လၢနမဲာ်ညါလၢတၢ်မ့ၢ်တၢ်တီအပူၤ, အိၣ်ဒီးယသးဒီဖျၢၣ်, ဒီးယမၤတ့ၢ်တၢ်အဂ့ၤလၢနမဲာ်ညါန့ၣ် သ့ၣ်နီၣ်ထီၣ်က့ၤလၢ်ယၤတက့ၢ်. ဒီးစီၤဃံးစကံယၤဟီၣ်ဝဲနးမးလီၤ. ယပာ်သူၣ်ပာ်သးက့ၤလၢတၢ်ကတိၤဖိလၢ ယလဲၤတၢ်လၢနမဲာ်ညါ လၢတၢ်မ့ၢ်တၢ်တီအပူၤ, အိၣ်ဒီးယသးဒီဖျၢၣ်, ဒီးယမၤတ့ၢ်တၢ်အဂ့ၤလၢနမဲာ်ညါန့ၣ် သ့ၣ်နီၣ်ထီၣ်က့ၤလၢ်ယၤတက့ၢ်. အဃိသတးန့ၣ်န့ၣ်ဒီး ပထံၣ်ဘၣ်လၢ ခီဖျိလၢအဝဲအိၣ်ဒီးတၢ်ယၢၤထီၣ်က့ၤအတၢ်မၤဂ့ၤသ့ၣ်တဖၣ်, အတၢ်တီတၢ်လိၤသ့ၣ်တဖၣ်အဃိသတးန့ၣ် ပထံၣ်ဘၣ်လၢ ကစၢ်ယွၤနီၢ်ကစၢ်ဒၣ်ဝဲ ဒိကနၣ်အတၢ်ထုကဖၣ် ဒီးအတၢ်ပျဲအိၣ်မူဒံးအီၤ 15 နံၣ်န့ၣ် ပကထံၣ်ဘၣ်ဒၣ်လၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်နၤယၤစ့ၢ်ကီး လၢတၢ်ဃ့ထုကဖၣ်လၢတၢ်ကစၢ်ယွၤအမဲာ်ညါန့ၣ် ပပာ်ဖျါထီၣ်တ့ၢ်လံ ပတၢ်မ့ၢ်တၢ်လၢအပူၤကွံာ်သ့ၣ်တဖၣ်န့ၣ် ပပာ်ဖျါထီၣ်သ့လံဧါန့ၣ်ဒီး လံာ်စီဆှံဖဲန့ၣ် ယမၤလိန့ၢ်က့ၤတၢ်လၢစီၤဃံးစကံယၤအအိၣ်စ့ၢ်ကီးန့ၣ်လီၤ. အဃိသတးန့ၣ်န့ၣ်ဒီး ပတလၢဒ်ပတလၢတပှဲၤဘၣ်ဘၣ်နီၤ, ပကကျဲးစၢးအါထီၣ်လၢပတၢ်အိၣ်မူပူၤ, ဒီးအလီၢ်အိၣ်လၢ တၢ်လဲၤခီဖျိ တၢ်ကွၢ်ဆၢၣ်မဲာ် တၢ်ကီတၢ်ခဲအလွဲၢ်သ့ၣ်တဖၣ်မ့ၢ်အိၣ်ဒ်လဲၣ်, ဒီးလၢဖဲလၢပကွၢ်ဆၢၣ်မဲာ်အီၤအဆၢကတီၢ်န့ၣ် ပကအိၣ်ဒီးတၢ်ဝံသးစူၤ, ဒီးပကအိၣ်ဒီးတၢ်နာ်ယွၤလၢလၢပှဲၤပှဲၤအဒိၣ်အါန့ၣ် ပကကြၢးဃုသ့ၣ်ညါက့ၤကစၢ်ယွၤတၢ်ဘၣ်သးသ့ၣ်တဖၣ်ဒ်လဲၣ်ဒ်လဲၣ်, ဒီးပကအိၣ်ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်စ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤအကလုၢ်ကထါတဆံးတက့ၢ်, ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုး.